မူသကိး ဒီပုၢ်ဒီဝဲၢ်ကိးဒံကိးဂၤ တနံၤညါအံၤ ပှၤ တၢ်အီၣ်လၢကစၢၢ်ကျါပီၣ်ထီၣ်လံနီၤ, လၢဘီၣ်နီၤ, တၢ်တခိၣ်အံၤ ဘီၣ်တခိၣ်အံၤ ဘီၣ် ယဆိကမိၣ်ယကကိးက့ၤအီၤခဲလၢာ်ခဲဆ့ဒီး အဘီၣ်ထီၣ်အါတလၢကတံၤကတိၤအဃိသတးန့ၣ်, အီၣ်လဲၤကိး အီၣ်က့ၤတကဲလၢၤဘၣ်အဃိသတးန့ၣ် တနံၤညါယကဟဲဆဲး ယကဟဲဘီၣ်ဒီး ယကလိဃ့သၣ်ဃ့ဘၣ်ကၠီ, တမူတကိးလၢအီၣ်မ့ၢ်ဝံၤဒီး မ့ၢ်ဘၣ်နၢ်တီၤဒီး ပဟ့ၣ်ဒုးအီၣ်ယၤန့ၣ်, မ့ၢ်ခိးလၢတၢ်ကၠိလီၤတက့ၢ်န့ၣ် အဝဲမုၢ်တကိးလၢၤဘၣ်နီၤ, နမ့ၢ်သၣ်ဃ့လၢမုၢ်န့ၣ်မၤသး အဝဲဖျါတဘီတသူဘၣ်နီၤ, နာ်က့ မ့မ့ၢ်လၢနလိဃ့လၢသွၣ်န့ၣ်ဒီး ကိညါယံၤ, မ့မ့ၢ်သ့ၣ်မုၢ်ခံဒုတပ့ၢ်ဘၣ်, ဟဲကွၢ်ကွၢ်ပၠးဝဲ ဘီၣ်ခိၣ်အံၤတဲနၤ, အဆၢက့ၤမး ပှၤမ့ၢ်ပှၤအီၣ်ဘၣ်သးသးလံ, ဘီၣ်ဝၣ်ဘီယဲန့ၣ်, ပှၤဘီၣ်ဝၣ်ဘီန့ၣ် တကဲ ပှၤတဲအဘီၣ်ဆၢက့ၤတၢ်မ့ၢ်တအီၣ်ဒီးဘၣ်နီတဘျီ, ဘီၣ်ဝံၤဒီး, ဘီၣ်ဝံၤဒီး, ယအီၣ်ဒီးယအီၣ်ကိးမုၢ်နံၤ, ဟ့ၣ်ဒီး ပှၤဖဲဆူထီၣ်ပူဒီးနီၤ, အံၤ ယကတၢၢ်ဝံၤက့ၤ ယကကျီဝံၤဒီခိၣ်ညါအဃိသတးဒီး ပျဲထီၣ်ဘီၣ်လၢၤဘၣ်မး, ဘီၣ်ဝၣ်ဘီန့ၣ်တဲ အထီၣ်ယါဂီၤန့ၣ်, အဘီၣ်န့ၣ်လါအီၤ, အဘီၣ်လါဒီး, အဘီၣ်လါန့ၣ် မ့ၢ်န့ၣ် လၢအဝဲဆဲးသးလိၣ်န့ၣ် ယၤဘၣ်ဘၣ်ဒီး အက့ၤခွဲးတၢ်ဂၤယါန့ၣ်, လၢလၢလၢ, အိၣ်ဃဲဘ့ၣ်တဂ့ၤဘၣ်နၤဧၢ, အပှၢ်ဒ်မ့ၢ်ဘၣ်နီၤ, ပှၤကိးလၢဘီၣ်ဂီၢ်ဂံၢ်န့ၣ် တမ့ၢ်ဒံးဘၣ်နီၤ, မ့ၢ်ဘၣ် ဘီၣ်ဂီၢ်ဂံၢ်မ့ၢ်လဲၣ် ဘီၣ်ဂီၢ်ဂံၢ်န့ၣ် ဘၣ်ခိၣ်လၢတၢ်ပူၤဒီး ဒ်သိး, ဘီၣ်ဂီၢ်ဂံၢ်န့ၣ်လၢတၢ်ပူၤလီၤ, အဝဲမ့မ့ၢ်တၢ်မ့ၢ် အဝဲဒၣ်အလီၤကဆီမဲန့ၣ်ယၤဒ်, ပှၤကိးဘီၣ်ကဆီမဲ, လဲၤတၢ်ဒီး, ဒီးအဘီမးန့ၣ် အဘ့ၣ်နီၤ, အဘီအလါ အမ့ၢ်ဘၣ်ဒီးမုၢ်တပၤန့ၣ် ကဝဲန့ၣ်, လူၤဆဲးလၢအဘီၣ်ဘီၣ်လီၤ. တၢ်မ့ၢ်တၢ်ဒ် ယတၢ်ယတအီၣ်ဒီးဘၣ်နီတဘျီဘၣ်, ဘီၣ် ဒီးပှၤတဲကယၤဝံၣ်မးဘၣ်ဒီး နထီၣ်ဆၢမး, ဒီးအထီၣ်အကံၣ်ကံၣ်ယဲလဲၣ်, ယတအဲၣ်ဒိးပာ်အီၤလၢၤဘၣ်, အဝဲယကဆိကမိၣ်ကကျီဝံၤခဲလၢာ်, မ့ၢ်ဝဲနကွၢ်လၢအထူၣ်ဂ့ၤဒ်လိၣ်, အတၢ်အဘီ, အဘီလၢအလါကီၢ်ကျဲန့ၣ် အဖျါကံၣ်ဂ့ၤယဲ, ယထံၣ်အါတက့ၢ်လၢပှၤတ့ယဲၢ် 20 နီၤမ့ၢ်ခးမံနီၤဘၣ်န့ၣ်, တၢ်တပာ်အံၤလီၤ, တၢ်တပာ်အံၤ, တၢ်တခိၣ်အံၤ ယသရၣ်ဟ့ၣ်ယၤလၢခံမဲာ်န့ၣ် ဟဲကၠီဝဲ ယထံၣ်လၢအဝဲဂၤတၢ်မ့ၢ်အဘီအဘီလိၤလိၤမ့ၢ်ဝဲန့ၣ် အတမ့ၢ်ယၤဒီး, အဝဲဝၣ်ဘီဟဲကီဝဲ, နကွၢ်န့ၢ်ဘၣ်ပှၤကိးဝၣ်သိတမ့ၢ်အီၤတခါအံၤ, ဝၣ်သိမ့ၢ်ဝဲ ဝၣ်သိန့ၣ်လီၤ, ဝၣ်ဘီလဲၣ်, ဝၣ်ဘီလီၤ, တၢ်မ့ၢ်အဘီ, အလိၣ်အမ့ၢ် အဝဲဘီကံၣ်ဒံးတၢ်လိၣ်, ဘီကံၣ်လၢဂ့ၤယဲ, ပှၤလၢမူခိၣ်ဘ့ၣ်ခိၣ်, ပှၤလၢအဘီဘီန့ၣ်, အထီၣ်ဝဲ, အဘီဂ့ၤလၢတၢ်စူၤလီၤ, ပှၤလၢဖျၢၣ်န့ၣ် ကနၣ်စီနီဝဲ, မ့ၢ်ဘီပဲလဲၣ်, လၢဖျၢၣ်န့ၣ် လၢဖျၢၣ်န့ၣ် ပှၤဝဲဘၣ်လိၣ်တဲလီၤဝဲမ့ၢ်တၢ်ဖျၢၣ်ဒီး, အဝဲလီၤတံၢ်မးတၢ်ဖျၢၣ်, အဘီလၢ, ပှၤမ့ၢ်တၢ်ဖျၢၣ်ဘီပဲလဲၣ်လီၤ, အိၣ်တဘျုးခိၣ်နီၤ တၢ်မ့ၢ်ဒၣ်ယကမၤပၠး, ဒိပၠးက့ၤဒီပုၢ်ဒီဝဲၢ်ဖဲအဘူးဘူးမး, လီၤမးအဘီၣ်ကဝံၣ်မးန့ၣ်, ဘီၣ်မးနီၤ, တပူၤ, မၤယီၤလီၤ, ကဲတၢ်လီၤမးတဒ်ဒီးလံဃဲ, လီၤဘူး, ဒီးယဒၣ်ယမါန့ၣ် ယသးပ့ၤနီၣ်သးဆူၣ်ဝဲန့ၣ်, တဲနဟးထီၣ်ယံၤ နသးကပ့ၤနီၣ်လၢယတၢ် တဲဝဲဒၣ်, ဒီးပသးပ့ၤနီၣ်ယၤတဲတၢ်လီၢ် နသးပ့ၤနီၣ်ဘျီတၢ် နသူသ့လၢၤဘၣ် နဘၣ်သ့ၣ်ညါအဝဲ ကဒၢထၢဖးယံာ်လံ, နမူဒ်သိးဘီၣ်လၢခိၣ်, လၢန့ၣ်ဖျၢၣ်မးလၢခိၣ်, လၢကးဘၣ်မူခိၣ်, လၢတဖျၢၣ်မး, မ့ၢ်လူထံန့ၣ်, လၢဟီၣ်ခိၣ်ဖိတကဲဒ်ဝံၣ်ဒိ, မ့ၢ်လၢကၢၢ်ဝဲ တဲမ့ၢ်လၢကၢၢ်န့ၣ် ဒ်သိးပှၤကလိာ်အပိာ်ပှီၤတၢ်အိၣ်လိာ်, မ့ၢ်ပှၤဖးန့ၣ်ဒီး, တဲဒၣ် မ့ၢ်လၢကၢၢ်ရ့တၢ်ပျီပူၤတဲဝဲဒၣ်, အတဂၤတဲမ့ၢ်ယါန့ၣ်ပီလိ, အမ့ၢ်ဝဲတဲဒၣ်, မ့ၢ်လၢကၢၢ်ရ့တၢ်ပျီပူၤန့ၣ်, ထံၣ်လီၤလီၤလီၤ, ပှၤဖးတဂၤဘၣ်ဖးခံဂၤတဘၣ်, အအိၣ်လၢတၢ်ချၢလီၤဆီကဲဝဲ ဟဲတုၤတၢ်မုၢ်နၤလဲၣ်, ဘၣ်ဖးဝဲဒၣ်န့ၣ်မ့ၢ်တဲမ့ၢ်လၢကၢၢ်ရ့တၢ်ပျီပူၤန့ၣ်, အဒီးတၢ်န့ၣ်ကီၢ်လဲၢ်တဲဝဲ ထံဆးနၤန့ၣ်ဘၣ်တဲဝဲ, ကီၢ်လဲၢ်, ကီၢ်လဲၢ်, ပှၤကလိာ်ပိာ်ပှီၤဒၣ် မ့ၢ်လၢကၢၢ်ရ့တၢ်ပျီပူၤဒီး ကနဲတုၤဝဲ, တံၢ်လူၤပီၤလိ, တံၢ်လူၤပီၤလိ, ဆ့လိမတၤဒ် တၢ်ဘၣ်လၢဝဲအဲၣ်ဝဲဒံးဘၣ်န့ၣ်, တဲဝဲတဘၣ်ဘၣ်တဲဝဲဒၣ်, တၢ်န့ၣ်ကီၢ်လဲၢ်တဲဝဲ အတၢ်န့ၣ်တီတီနၤတဲ, ဘၣ်တီတီဝဲ, ဒီးအဲၣ်ဒိးဟံးအခီပညီလီၤန့ၣ် ဒီးပတဲဘၣ်ဒၣ်အပိာ်ပှီၤ, အမ့ၢ်ယဲတၢ်, ပှၤဃးလၢတၢ်ပျီတၢ်ဒၢ, ကဘၣ်ကျီဝံၤအီၤခဲလၢာ်လဲၣ် တနံၤညါအံၤကျီဝံၤ, တဘျုးနံၤလံအတလၢာ်နီတဘျီဘၣ်, ဒ်သိးဝဲဂၤထံၣ်ယၤဒ့ကျိၣ်, အဝဲအမါန့ၣ် အဒူတၢ်ဆူၣ်, တဲဒၣ်နၤ နဒူတၢ်ဆူၣ်ဘၣ်ဘၣ်, ယကဟ့ၣ်ပိာ်ပှၤဝဲဒၣ်မ့ၢ်မး, နဖးကဘၣ်, အဝဲဒၣ်အတဲမး မဲာ်ယါန့ၣ်န့ၣ် ကနၣ်မဲာ်ထံနီၤ, မၤမ့ၢ်ဘၣ်မၤ, မၤမ့ၢ်တဘၣ်တပျၢ်တဲဝဲဒၣ်, အိမပှၤ, အမါတဲဒီးတၢ်လိၣ်, အမါအဆိကမိၣ်ဒၣ်လဲၤကတပၤယံၤ, တၢ်လိၣ်ဝဲဒၣ် အလိၣ်နကစၢ်လဲၣ်တဲဝဲဒၣ်, နမ့ၢ်ထီၣ်လၢအဘၣ်တဘၣ် မ့ၢ်ထီၣ်လၢအဘၣ်တဘၣ်ဝဲမးတဲ, မၤမ့ၢ်ဘၣ်မၤ မၤမ့ၢ်တဘၣ်တပျၢ်လီၤ, အမါတဲနတၢ်န့ၣ်တဘၣ်ဝဲ တဲနၤလၢခံန့ၣ်ဒူလီၤယၤတၢ်ကဲတဲ, တၢ်န့ၣ်ပာ်ကိးဝဲဒၣ်ကၠီၤပီၢ် ကၠီၤပီၢ်တဲ, ကၠီၤပီၢ်န့ၣ် နကၠီၤထီၣ်ပှၤဒ်ယၤ, အမ့ၢ်ဃၣ်ဖှံ အပဒ့ဘိတဘၣ်မး, မၤမ့ၢ်ဘၣ်တမၤ မၤမ့ၢ်ဘၣ်တပျၢ်တဲ, အမ့ၢ်ကၠီၤဃၣ်ဖှံဒီးတပျၢ်ကီးတ့ၢ်က့ၤဒီး, အဝဲပကဒုးကွၢ်ပာ်စၢၤ အိၣ်မးကိးပှ့ၤလီၤနီၤ, ပကမၤဝဲတၢ်ဒုး အိၣ်ဒုးတခိၣ်ဒံးမး အပှၤတၢ်ခါတဂ့ၤဘၣ်န့ၣ်, ပှၤစဲးဖိ ပှၤစဲးဖိဂ့ၤဒိၣ်လၢတၢ်ဆၢလၢခါန့ၣ်, ဘီၣ်ဆၢတဖျၢၣ်ဖျၢၣ်ဖးဒိၣ်ဝဲအိၣ်ဒီဒူၣ်ဝဲခါ, တၢ်မ့ၢ် ဘီၣ်ဆၢအိၣ်မး, ဘီၣ်ဆၢန့ၣ်လီၤဆီနၤနီၤ, အဘီၣ်ကွၢ်ဆၢလီၤဆီဒီး တၢ်မ့ၢ်ဒၣ်နကွၢ်ဝဲဒ်သိးဝဲသ့ၣ်န့ၣ်လီၤ, တၢ်မ့ၢ်ဒၣ်ဝဲအထူၣ်ဆံးယဲၢ်, အထူၣ်ဆံး အထူၣ်ဆံးအဘီၣ်ဒိၣ်မး, ပကီၢ်ဒ်သိးပကီၢ်ကလဲၤဘီၣ်အဝီၣ်တခါ ပကီၢ် ဘီၣ် တနံၤညါပဘီၣ်ဘီၣ်လီၤ, အိၣ်ဒၣ်ပကက့ၤ, မၤက, ယကက့ၤသွဲၣ်လီၤက့ၤဒီး, အဒိတကဘျံးတကဘျံးဝံၤဘျီဒီး ပကလိၣ်ဃ့အီၤမး, လိၣ်ဃ့အီၤ, အမၤပျးဂုာ်ဒီပုၢ်ဝဲၢ်လၢအတမုာ်နၤတစဲးဖိနီၤ, ယတဲအီၤ ပမ့ၢ်မၤကွၢ်တၢ်ဒီး, ပတဒိလီၤတၢ်ဂီၤဘၣ်သ့ၣ်သ့ၣ်, ပှၤတၢ်လၢဘီၣ်ဃ့န့ၣ်တဲနၤ တမ့ၢ်တဲဘၣ်ယိၤလဲၤအီၣ်ဘၣ်ပှၤကိးလၢန့ၣ်န့ၣ်, ပှၤပိာ်န့ၣ်လဲၤထီၣ်ညၣ်လိၣ်က့ၤလၢန့ၣ်ကျိ, ပှၤပိာ်ပှၤတဲနၤ, လဲၤတမှံၤယါန့ၣ် ကအီၣ်ပှၤလၢကကးအီၣ်တဘူၣ်ယဲၢ်, ဘီၣ်ဆံၣ်နာ်က့ဝံၣ်ယီၤ, အပှၤဝံၣ်ဝဲဘၣ်အီၣ်ကထၢက့ၤန့ၣ်, အဝဲဒ်မုၢ်လၢယသူၣ်လီၤ, တချုးလၢယမါ, မၤပာ်န့ၢ်ယၤလီၤ ယဆိကမိၣ်လၢ 100 လၢအဘျဲၣ်အသၣ်မး, အနမၤလၢဆီအ့ၣ်ပှၤလၢ, ဆူတစှၤလၢအံၤ, ဆီအ့ၣ်ဒီး, လူဘၣ်ထံလၢၤဘၣ်မး, တတဲန့ၣ်, သူၣ်လီၤပျီလံဒံးဘၣ်, ယဆီဝဲဘၣ်နၤ, တနၤဆီမ့ၢ်ကန့ၣ် ယဒၢးဝဲယသူၣ်လီၤတၢ်ဆွံဝဲန့ၣ်ဒီး, ယခါမၤဆီဒီး, တၢ်သ့ၣ်ခံအ sniper တခိၣ်န့ၣ် ယအိၣ်လၢယၤ အိၣ်လၢဝၣ်ခိၣ်ခီၣ်ထံးန့ၣ်, ယအိၣ်လၢန့ၣ် ယဂုာ်ဒီးသ့ၣ်ဘၣ်တဘ့ၣ် အိ နခးလၢဝၣ်ခိၣ်ခီၣ်ထံးညါ, ဒီးခီလီၤန့ၣ်, ဘၣ်လဲၤဃုက့ၤန့ၣ်ဆီဘ့ၣ်န့ၣ်, လၢဝၣ်ခိၣ်ခီၣ်လၢနကျီဘၣ်ခီၣ်ထံးနၤ, အသွံၣ်လီၤတပူၤညါကံၣ်လီၤဖဲန့ၣ်, လဲၤလီၤဒီးတၢ်နမုၢ်အ့ၣ်ယၤဒီး, ဘၣ်လဲၤဃုက့ၤလၢနၤလီၤကီးဒီး, ထူၣ်တီဖိမ့ၢ်ပလီၤရိခီလံနီၤ, ပြံပြံနဝဲ, ထူၣ်တီ, စီၤထူၣ်တီ, စီၤထူၣ်တီ ထူၣ်တီအိၣ်တဆူၣ်ဘၣ် ထူၣ်တီအိၣ်တဆူၣ်ဘၣ်, အတဲလၢ, ထူၣ်တီဘၣ်မနုၤလဲၣ်, အိၣ်ဆူၣ်နာ်က့ မီၢ်ကရ့သီၣ်ဖိပယံၤ, ထူၣ်တီမ့ၢ်ဝဲလဲၣ်အူဒၣ်, ထူၣ်တီ, မ့ၢ်မ့ၢ် မ့ၢ်ဘၣ် ထူၣ်တီမ့ၢ်ဘၣ်, မ့ၢ်အီအီ, အီအီ, နၢ်ဟူလံ နၢ်ဟူလံ, ကဲ, ပက, ခူဘုသးလၢထးက့နီၤ, ပကသဲးဘီၣ်ဘ့ၣ်ဝဲ သဲးဘၣ်နီၤ, သဲးဒံးဘၣ် ယကသဲးက့ၤဒီး ယမၤဘၣ်ပျီပျးဂုာ် ဒီပုၢ်ဒီဝဲၢ်မီၢ်တကိးလၢ, တတီၤညါခီဒီး မ့မ့ၢ်လၢဃုကျါပူၤ ပထၢမ့ၢ်မူဒီး, တဂီၤတဝံၤ, ဘီၣ်ခါန့ၣ် ဘီၣ်ဝံၣ်နၤ, ဘီၣ်နီၣ်မ့ၣ်န့ၣ်နီၤ, အဝဲန့ၣ် နလိၣ်ဃ့ညီဒီး နပဲတဘှံးအီၤ, အလၢနကအီၣ်ဘၣ်လၢအခါယလီၤ, အခါဝဲ အခါလီၤ ပဲတဘှံးဝံၤဘျီ, ခီခီန့ၣ် နလိၣ်ဃ့ဝဲ, နအါနဖီအဃုက့ၤအထံဝံၣ်က့ၤမး, ယဆိကမိၣ်ယကလဲၤမၤတဂီၤဒီး ယကထၢတန့ၢ်နီတဂီၤဘၣ်, တၢ်ကိၢ်မ့ၢ်ဒိၣ် မၤပ့ၢ်ယဘၣ်ဝဲတၢ်ဘံယံၤနီၤ, မ့မ့ၢ်ပှၤလၢဟးတၢ်ဘံတသ့ဘၣ်ဒီးအီၣ်ဘၣ်ဘၣ်, အီၣ်ဘၣ် အီၣ်ဘၣ် တၢ်ဘံ, အဃိန့ၣ် ပကတဲဒ်လဲၣ်နီၤ, တၢ်အီၣ်လၢအအိၣ်လၢဆၢကတီၢ်တၢ်ကိၢ်ခါဒီး ပမၤပာ်အီၣ်, မ့မ့ၢ်လၢတၢ်စူၤခါဆၢကတီၢ်ဒီး ပမၤပာ်အီၣ် ပအီၣ်က့ၤလၢတၢ်ကိၢ်ခါ, ဒီးတခါဒီးကုၢ်, တနံၣ်ညါယဆိကမိၣ်လၢ ယကလိၣ်ဃ့ပာ်ခါကုၢ်တၢ်လူၢ်, ကုၢ်တၢ်လူၢ်အကုၢ်မနုၤလဲၣ်လၢအအိၣ်ဝဲဒၣ်န့ၣ် လိၣ်ဃ့ပာ်ဝဲကကနးနးအီၣ်က့ၤလၢ အခါတလၢာ်န့ၣ်, အဝဲန့ၣ်မ့ၢ်တၢ်ကတီၤ, အဝဲဒၣ်ကၠီၣ်တဲၣ်ကိးဝဲထနီၤမး ထနီၤမးဟးခီမ့ၢ်မး အဝဲကယဲၢ်ကယဲၢ်ကတီၤဃာ်တၢ်အီၣ်သ့ၣ်တဖၣ်န့ၣ်, တၢ်ကတီၤဆိ, တၢ်အီၣ်သ့ၣ်တဖၣ်န့ၣ် ဒ်သိးလၢအခါမ့ၢ်တလၢဘျီနအီၣ်ဘၣ်လၢၤဘၣ်န့ၣ်, လၢတၢ်ကတီၤတၢ်အီၣ်န့ၣ် နသ့ၣ်ညါပှဲၤမျိုးလဲၣ်ကၠီဃံ ပှၤညီယၤဂၤဒုး ဘၣ်ဃးတၢ်အီၣ်ဘၣ်ယဲ သ့ၣ်ညါအမျိုးစှၤယဲ, အမျိုးစှၤတသ့ၣ်ညါကလိၤဘၣ်, တၢ်ကတီၤတၢ်အီၣ်န့ၣ် တၢ်အီၣ်လၢတၢ်ကတီၤပာ်လၢတၢ်အီၣ်ကတီၤပာ်သ့န့ၣ်, အိၣ်ဝဲတန့ၢ်သၣ်မး, ကန့ၢ်သၣ်, ကန့ၢ်သၣ်, ဘီၣ်, ဘီၣ်, အဝဲဒၣ်ကုၢ်, ကုၢ်, အိၣ်ဒီဒူၣ်ဒံး, ဘၣ်တအၢ, ဘၣ်တအၢ, ဘၣ်ဒီး, ဘၣ်တအၢန့ၣ်သၢ, အဝဲန့ၣ်ကတီၤပာ်ဃာ်ဒီးအီၣ်က့ၤလၢအခါတလၢ ဝံၤလီၤဒဲးတံၢ်, ယတၢ်တံၢ်န့ၣ် ကတီၤဃာ် လၢဃုာ်ဒီးတခိးသၣ်မံ, အဝဲပနွဲၣ်သၣ်မံ တူၢ်ရ့ၣ်သၣ်မံ, ယလဲၤအီၣ်ဘၣ်လၢကီၢ်လါတကပၤန့ၣ်နီၤ အဝဲအီၣ်ဝံၣ်က့ၤမး, ပတသ့ၣ်ညါမၤအီၣ် ပနွဲၣ်သၣ်မံ တူၢ်ရ့ၣ်သၣ်မံလၢ ဒုးကဲထီၣ်ဝဲဒီဘ့ၣ်ပၣ်ဘၣ်န့ၣ် အဝဲဒၣ်ယကစးနၤဒ်နစးအဂီၢ်န့ၣ် ယကစးက့ၤနၤလၢအဝဲဒၣ် တၢ်အီၣ်တၢ်အီဘၣ်ဃးလၢကၠီဒုလဲၣ် လၢတဘၣ်ကတီၤဝဲန့ၣ် မုၢ်နၤဒုးအီၣ်တမံၤန့ၣ် အီၣ်ဘၣ်ဒီးထီဘိဒီးန့ၢ်နရၤထီဘိလီၤဝဲန့ၣ်, မ့ၢ်, မ့ၢ်, ဘၣ်နၤဝဲန့ၣ်, အိၣ်တခါဒံး, ဘၣ်ဃးလၢအတၢ်သူမး တၢ်သူ, ထံ, ထံ, ညၣ်အူထံ, ဘၣ်, မ့မ့ၢ်လဲၤက့ၤလၢ တၢ်မုၢ်အဂ့ၢ်အကျိၤန့ၣ် လၢ ဘၣ်ကတီၤပာ်ဃာ်, ဘၣ်ကတီၤပာ်ဃာ်တအိၣ်ဘၣ်န့ၣ် နသ့ၣ်ညါယၤ, သ့ၣ်ညါ, သ့ၣ်ညါဘၣ်နီၤ, အဝဲန့ၣ် ဘၣ်ကတီၤဘၣ်ဝဲ သူန့ၢ်ထီဘိလီၤဝဲနီၤ, ယတဲလီၤ ယမ့ၢ်တဲန့ၣ် အဝဲ နကသ့ၣ်ညါမး ယတဲပျးတၢ်လီၤ, ယတဲတဘၣ်ယဘၣ်မ့ၢ်ဧါ, ယတဲဘၣ်ယတဲဘၣ်မး, ယမ့ၢ်တဲဝဲကသ့ၣ်ညါကဲပှၤဝဲ, အကဲသးပှၤကညီလၢ အကတီၤပာ်ဃာ်တၢ်တမုာ်ယဘၣ်, မ့ၢ်အိၣ်ဒီးအီၣ်ပျီမ့ၢ်ဒ်ယၤ, မ့ၢ်သ့ၣ်တၢ်လိၣ်ဝံၣ်န့ၣ် မ့ၢ်သ့ၣ်ညါဝံၣ်န့ၣ်, အီၣ်ထီဘိမ့ၢ်န့ၣ်, အနၢ်ပၢၢ်လံ, အအံၤနီၤ ဒီပုၢ်ဝဲၢ်သ့ၣ်နီၤ အဝဲပ လဲၤဘီၣ်ဘီၣ်စးကီၢ်ဖျၢၣ် နာ်က့ခီ ယဘိးပၠးအတမူနၤသးလီၤနီၤ, ယဆိကမိၣ်ဒီပုၢ်ဝဲၢ်တဂၤလၢ အမ့ၢ်က့ၤထီၣ်လၢကီၢ်အမဲရကၤဒီး ယကပာ်က့ၤနီၣ်က့ၤကၠီဒၣ်ဝဲမး, အက့ၤလၢတၢ်စူၤလီၤက့ၤ, အဃိန့ၣ် ယဆိကမိၣ်လၢ တၢ်ကတီၤခါအံၤမ့ၢ်အိၣ်ဒီး ယဆှၢန့ၢ်အီၤဒီး တဆှၢတညီယဘၣ်, ဘၣ်ဆၣ်သနာ်က့န့ၣ် အဝဲ အကစၢ်က့ၤဒီးက့ၤကၠီန့ၣ် တၢ်ပိၢ်ဘၣ်လံနီၤ, လၢတမံၤဒီးမဟါဆှၢတဘျုးဒီးသဲးသၣ်လၢကီၢ်အစထြ့လယါန့ၣ် အတၢ်ကီတၢ်ခဲအိၣ်တစဲးဖိ တဲဝဲဒၣ်ပံးသဲးသၣ်, ယဆိကမိၣ်သးကန့ၢ်က့ၤဝဲထဲတဘျုးဒီး အဝဲဆ့ကူဆ့ကၤ, မ့ၢ်တၢ်ဒိးတၢ်လၣ်န့ၣ် ဘၣ်ယၤတန့ၢ်တန့ၢ်သ့ၣ်ညါဘၣ် လၢညါန့ၣ် ပဆှၢမၤနၤနီၤ, အဝဲန့ၣ် ဝဲပံးဒီးဝဲဃဲးန့ၣ် တယာ်တဘၣ်ဘၣ်ဒီး တလိၣ်နီတမံၤဘၣ် ကွၢ်ဖဲကန့ၢ်န့ၣ်, လဲၤဂိၤမီၣ်တကိးလၢဟဲက့ၤအိၣ်ပှၤတုၤဒီး တၢ်အလုၢ်ဒိၣ်ပှ့ၤဒိၣ်မ့ၢ်တအိၣ်ဘၣ် ဘၣ်ဆၣ်သနာ်က့ဒီး ပကိးဝဲ ของที่ระลึก နီၤ, တၢ်သ့ၣ်နီၣ်တၢ်သးအိၣ်တစဲးတမှဲဒီး အဝဲန့ၣ်မ့ၢ်ဒၣ်တၢ်လၢအဂ့ၤ ဆိကမိၣ်ကၠီဃံနာ်က့သ့ၣ်ဂ့ၤ, အကပာ်သူၣ်ပာ်သးလၢတၢ်ဂ့ၢ်တခါယ့ၣ်နီၤ, ကၠီဃံကၠီဘီ စံးဘျုးဒီပုၢ်ဝဲၢ်ဒိၣ်မးနီၤ, video တကိးညါ ပကမၤကတၢၢ်ဆိညီဖဲ ခီတုၤလၢပလဲၤ ပတ့ဘီၣ်ပသၣ်ဃ့ဘီၣ် န့ၢ်ဆံးအါလၢပကဒုးကွၢ်ဒီးဒီပုၢ်ဝဲၢ်တပျၢ်ဒီးနီၤ, ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ပှၤဒဲးန့ၣ်လီၤ. တၢ်ဘျုး.